ကဲ, ဖိဒံဖိသၣ်အဂ့ၢ်ကျိၤခါန့ၣ် ကတဲ ဖိဒံဖိသၣ်ကလဲၤဃီလဲၣ် မုၣ်ကနီၤဖိသၣ်ခွါလၢတၢ်အဲၣ်တၢ်ကွံအဂ့ၢ်အကျိၤမးနီၤ. ပှၤန့ၢ်ဘၣ်လိာ်သးအဃိ, တၢ်လၢပအဲၣ်လိာ်သးန့ၣ် တဲဝဲဒၣ် အိၣ်ဒၣ်ပှၤမုၢ်ခီၣ်ထံးဒီးမုၢ်လွံၢ်နံၤ, အဲၣ်လိာ်သးက့ အ့ၣ်လိာ်သးက့, လီၤဖးအီၤလၢတအိၣ်က့ဘၣ် တဲဝဲဒၣ်. မုၢ်တနံၤလၢ မုၢ်သၢနံၤ န့ၢ်ဘၣ်လိာ်သးဂ့ၤတဲဝဲ, မုၢ်ခီၣ်ထံးလၢမုၢ်လွံၢ်နံၤ, မုၢ်တနံၤလၢမုၢ်သၢနံၤ, မုၢ်ခံနံၤလၢမုၢ်ယဲၢ်နံၤ, မုၢ်ဃုနံၤလၢ မုၢ်သၢနံၤကဲလီၤ တဲဝဲဒၣ်. ပှၤတဒူၣ်န့ၣ် သုတိၢ်နီၣ်န့ၢ်န့ၣ်ဧါ, တိၢ်နီၣ်န့ၢ်မ့ၢ်န့ၢ်ဘၣ် ကွဲးနီၣ်ဃာ်လၢလံာ်ပူၤန့ၣ် သုမိၣ်သးသ့ၣ်ညါ သုမိၣ်သးတတိၢ်နီၣ်ဃာ်န့ၣ်မး, ကွဲးနီၣ်ဃာ်နီၤ, ကတဲဘၢဘၢလီၤနီၤ. ပှၤမုၢ်ခီၣ်ထံးလၢမုၢ်လွံၢ်နံၤ ဝံၤဘျီန့ၣ် ကွဲးနီၣ်ဝံၤလံဧါ, မုၢ်တနံၤလၢမုၢ်သၢနံၤ, မုၢ်ခံနံၤလၢမုၢ်ယဲၢ်နံၤ, မုၢ်ဃုနံၤလၢ ပှၤအိၣ်မုၢ်ဟါလီၤန့ၣ်မး, မုၢ်သၢနံၤအီၤလၢန့ၣ်ကလီၤ တဲဝဲဒၣ်. အအဲၣ်လိာ်သးဘျီဘျီ အ့ၣ်လိာ်သးဘျီဘျီတဲဒၣ်, အဲၣ်လိာ်ဘၣ်ဘျီ အဲၣ်လိာ်သးတဂၤဂၤဒီး ထံသ့ၣ်နိသ့ တဲဝဲဒၣ်. အ့ၣ်လိာ်သးဘျီဘျီဒီး အ့ၣ်လၢတပှၢ်တၢၢ်ယလီၤ တဲဝဲဒၣ်. မ့ၢ်လီၤဖးသ့ၣ်သ့, တလီၤဖးသ့ၣ်သ့ တဲဝဲဒၣ်ဃီန့ၣ်, အါဂၤတအါမံၤမီၢ်လိၣ်ဒ်လၢနဲၣ်ခါန့ၣ်မီၢ် စးလၢ အဝဲဒၣ် လၢပအဲၣ်လိာ်သးမးမးလၢလီၤဖးတသ့ဘၣ်ခီန့ၣ် တဲဒၣ် မုၢ်ခီၣ်ထံးဒီးမုၢ်ခံနံၤ အဲၣ်လိာ်သး ကဲတဲဒၣ်, မုၢ်တနံၤလၢမုၢ်လွံၢ်နံၤ အဲၣ်လိာ်သးသ့ၣ်အီၤသ့ တဲဝဲ, မုၢ်ယဲၢ်နံၤလၢမုၢ်ဃုနံၤ အဲၣ်လိာ်သးသ့ၣ်အီၤသ့ မၤစံးဘှါယံၤအီၤန့ၣ် တဲဝဲဒၣ်, မုၢ်သၢနံၤဒီး မုၢ်ဟါလီၤမး ယၤဟူးကိးဝဲဒၣ် ယၤဟူးအန့ၣ် တဲဝဲ, လၢပှၤန့ၢ်ဘၣ်လိာ်သး အဝဲဒၣ်ဟံၣ်ဟးဂီၤ ကိးဝဲဒၣ်ဟံၣ်ဟးဂီၤ သုသ့ၣ်ညါသုနီၤ ပှၤန့ၢ်ဘၣ်လိာ်သးဟံၣ်ဟးဂီၤန့ၣ် သရၣ်ကိးဝဲဒၣ်ဟံၣ်ဟးဂီၤ လၢန့ၢ်ဘၣ်လိာ်သးဟံၣ်ဟးဂီၤန့ၣ်ဒ်လဲၣ် တဲဝဲဒၣ်, တနီၤဒုးကနၣ်သ့ဘၣ်နီၤ, နီၤဒုးကနၣ်သ့နီၤ, တၢ်လၢဟံၣ်ဟးဂီၤန့ၣ် တဲဒၣ်ပအဲၣ်လိာ်သးတကတၢၢ်ဘၣ် တဲဝဲဒၣ် ကိးဝဲဒၣ်ဟံၣ်ဟးဂီၤ တၢ်လၢပအဲၣ်လိာ်သးတကတၢၢ်ဘၣ်န့ၣ် တဲဝဲဒၣ် အိၣ်ဝဲဒၣ်မုၢ်ဃုနံၤလၢမုၢ်လွံၢ်နံၤ အဲၣ်လိာ်သးတကတၢၢ်ဘၣ် ဘၣ်နီၤနီၤဒုး အဲၣ်လိာ်သးဒုး ပာ်ဝဲလၢကတၢၢ်ယၤန့ၣ်မး, ကဲဒိၣ်ကဲထီတန့ၢ်ဘၣ် တဲဝဲဒၣ်. ဟံၣ်ဟးဂီၤနီၤ, မုၢ်ဃုနံၤလၢမုၢ်လွံၢ်နံၤ, မုၢ်ယဲၢ်နံၤလၢမုၢ်တနံၤ အဲၣ်လိာ်သးတကတၢၢ်ဘၣ် တဲဝဲ. မုၢ်ခီၣ်ထံးလၢမုၢ်သၢနံၤ အဲၣ်လိာ်သးတကတၢၢ်ဘၣ်, မ့ၢ်တသံလီၤဖးဘၣ် မူလီၤဖး တဲဝဲခီန့ၣ်, မ့ၢ်တသံလီၤဖးဘၣ် မူလီၤဖး, အိၣ်ဝဲဒၣ်မနုၤလဲၣ် တဲဝဲဒၣ်. မုၢ်ခီၣ်ထံးလၢမုၢ်သၢနံၤန့ၣ် တဲဒၣ်ပန့ၢ်ဘၣ်လိာ်သးန့ၣ် ဟံၣ်တကတၢၢ်ဘၣ် တဲဝဲဒၣ် ပိာ်လိာ်သးတကတၢၢ်ဘၣ်, မ့ၢ်တသံလီၤဖးလၢမူလီၤဖး, မုၢ်ခီၣ်ထံးလၢမုၢ်သၢနံၤန့ၣ် မုၢ်ယဲၢ်နံၤလီၤ မုၢ်တနံၤနီၤခီန့ၣ် မ့ၢ်တသံလီၤဖးဘၣ် မူလီၤဖးက့ၤလီၤ တဲဒၣ် ဖီလီၤသးလီၤတကတၢၢ်ဘၣ်. မုၢ်ဃုနံၤဒီး မုၢ်လွံၢ်နံၤန့ၣ် မ့ၢ်တသံလီၤဖးဘၣ် မူလီၤဖးလီၤ ဖီလီၤသးလီၤတကတၢၢ်ဘၣ် တဲဝဲ. မုၢ်ခံနံၤဒီး ပှၤအိၣ်မုၢ်ဟါလီၤန့ၣ် ကိးဝဲဒၣ်ယၤဟူ တၢ်လၢမုၢ်ဃ့ၢ်လီၤလံဘျီန့ၣ် ယၤဟူလီၤတဲဒၣ်, ဖီလီၤသးတကတၢၢ်က့ဘၣ် တဲဝဲဒၣ်. သုမ့ၢ်သ့ၣ်ညါဒုလီၤ, အီ ယဖိယမါတဂၤ ယၤယအိၣ်မုာ်ခီၣ်ထံး ယဖိယမါတဂၤ အိၣ်မုၢ်သၢနံၤဒု ဟံးလၢ်တဂ့ၤနီၤ. ဖံးအီၣ်တၢ်မၤအီၣ်တၢ်တလဲၤထီၣ်လဲၤထီဘၣ်. နဘၣ်ကဲဒီးပှၤပျဲၢ်ဒီစိၤဒီဃၣ် ကဲတကဲဘၣ် ယဲယကဲကဲဘၣ်. သုမ့ၢ်မိၣ်သးလၢ အဝဲဒၣ် တၢ်ကူၣ်ဘၣ်ကူၣ်သ့ ဖၠးလိာ်ကျဲ, ပှၤတဲဒၣ်တၢ်ကူၣ်ဘၣ်ကူၣ်သ့ဖၠးလိာ်ကျဲအိၣ်မ့ၢ်ဧါ, ပယီၤကိးဝဲ စံးဝဲယဖၠးလါ ကိးဒၣ် ပမိၣ်သးလၢ မ့ၢ်လၢတလီၤဒိဘၣ်လၢမ့ၤဘၣ်န့ၣ်နီၤ, ပှၤကညီ အိၣ်ဝဲဒၣ်မနုၤလဲၣ်, ပှၤမုၢ်ခီၣ်ထံးလၢမုၢ်လွံၢ်နံၤန့ၣ် န့ၢ်ဘၣ်လိာ်သး အတလီၤဒိဘၣ်လၢမ့ၤဘၣ်. ပှၤမုၢ်တနံၤလၢမုၢ်သၢနံၤ န့ၢ်ဘၣ်လိာ်သး တလီၤဒိဘၣ်လၢမ့ၤဘၣ်. ပှၤမုၢ်ခံနံၤလၢမုၢ်ယဲၢ်နံၤ န့ၢ်ဘၣ်လိာ်သး တလီၤဒိဘၣ်လၢမ့ၤက့ဘၣ်. မုၢ်ဃုနံၤလၢမုၢ်သၢနံၤ တလီၤဒိဘၣ်လၢမ့ၤက့ဘၣ် တဲဝဲဃီန့ၣ်. တၢ်မ့ၢ်လၢ ပှၤမုၢ်ဃုနံၤလၢ ပှၤမုၢ်ဃုနံၤတကီးမုၢ်ဃုနံၤ တမျိုးနီၤ, ပှၤမုၢ်လွံၢ်နံၤတကီးမုၢ်လွံၢ်နံၤတမျိုး, ပှၤမုၢ်ခီၣ်ထံးတကီးမုၢ်ခီၣ်ထံး န့ၢ်ဘၣ်လိာ်သးတမျိုး, တၢ်လၢအမုၢ်နံၤဒ်သိးသိး ပှၤန့ၢ်ဘၣ်လိာ်သးန့ၣ် မ်ပကတဲလဲၣ်ချ့ မုၢ်ကီးတဲဘၣ်တၢ်ချ့က့ဘၣ်. အဝဲဒၣ်ပကဘၣ်ကိးကွဲၢ်မနုၤလဲၣ်, တၢ်လၢပန့ၢ်ဘၣ်လိာ်သးမုၢ်နံၤဒ်သိးသိးန့ၣ်မး ပခီၣ်ထံးခိၣ်န့ၣ် ပကဘၣ်တ့န့ၢ်ကသိးသရၣ်ဖးဒိၣ်တဖျၢၣ်, ပကဘၣ်ဘုၣ်လၢညၣ်စဲး ကသိးကမါဖိန့ၣ် ဘၣ်မၤလၢတကီဖီ တကီဖီသူသ့ၣ်ညါသိးနီၤ ပြံကဒံယိၤ သူၣ်ဝဲဒၣ်ဟံၣ်မဲာ်ညါ သရၣ်ပူၤဂၤ လၢကမါပူၤဂၤအိၣ်မ့ၢ်ယၤ ဘုၣ်အီၤလၢညၣ်ဖိတဘ့ၣ်ခံဘ့ၣ် ဘုၣ်အီၤလီၤဘျးလၢအဆၣ်န့ၣ် အဝဲဒၣ်န့ၣ် တဲဝဲဒၣ်ကလဲၣ် စံးပှၤယ့လၢအိၣ် မုၢ်နံၤဒ်သိးသိးန့ၣ် မ့မ့ၢ်လၢမုၢ်ခီၣ်ထံးတကီး မုၢ်ခီၣ်ထံးန့ၢ်ဘၣ်လိာ်သးန့ၣ် တဲဝဲဒၣ် န့ၢ်ဘၣ်လိာ်သးန့ၣ်နီၤ လူအီၣ်ပှၤညီန့ၢ်ဒီတဝီညါ တဲဝဲဒၣ်. အမ့ၢ်ဖှီၣ်တဘျီန့ၣ် တဲဝဲဒၣ် မ့ၢ်ဖှီၣ်တဂၤဂၤန့ၣ် တဲဘၣ်ဆါအီၣ်ဃုာ်လၢတပၢၤ တဲဝဲဒၣ်. နဆါအီၣ်ပူၤဝဲတပၢၤဖျၢၣ်ဝံၤလီၤ မ့ၢ်တဲန့ၣ် ရၣ်တဲ တဲညီလၢ ချ့ကီးလီၤဝဲ မ့ၢ်မုၢ်ခီၣ်ထံးတကီး မုၢ်ခီၣ်ထံးန့ၣ် မ့ၢ်ကဲဒိၣ်ကဲဒိၣ်ဆါမး, မုၢ်ဃုနံၤတကီး မုၢ်ဃုနံၤနာ်က့ မ့ၢ်ကဲဒိၣ်ကဲဒိၣ်ဆါမး မ့ၢ်ဖှီၣ်ဖှီၣ်နးမး, အဘၣ်ခူၣ်အီၣ်လၢဃုာ်လၢ ပှၤအံသး သ့ၣ်ညါဘၣ် ဘၣ်ဆါဃုာ်လၢတပၢၤဘၣ်, အဖှီၣ်ဒုတအိၣ်ကြီဘၣ်မး, မ့ၢ်ပတဲ ပိာ်အံၤတနီၤ မ့ၢ်လၢကဲဒိၣ်ဒု လူအီၣ်ပှၤညီန့ၢ်ဒီတဝီ တဲဝဲဃီန့ၣ်, ဒီဟံၣ်န့ၣ်န့ၣ် တဲဝဲဒၣ် စ့အိၣ်ဘိကီးက့ၤလီၤ, စ့အိၣ်တယံၤဘၣ် တဲဝဲဒၣ်လၢကစၢ်န့ၣ် ပှၤမုၢ်ဃုနံၤဒီးခီ အမ့ၢ်လိၣ်ဘၣ်ပှ့ၤကါ ပှ့ၤတၢ်မဒုမတၤန့ၣ် တဲဒၣ်မၤသးအယီၢ် ဝါဃးဝါဃး တဲဒၣ်မူခိၣ်ယီၢ်, ပှၤမုၢ်ခီၣ်ထံးနာ်က့ၤသ့ၣ် အယီၢ်ကန့ၣ်ကလီၤ တဲဝဲဒၣ်. မ့ၢ်လၢ ပှၤမုၢ်လွံၢ်နံၤဒီးမုၢ်ခံနံၤန့ၣ် တဲဝဲဒၣ် ဖံးအီၣ်တၢ်မၤအီၣ်တၢ် အီဘၣ်ယလီၤ တဲဝဲ ဖီၣ်လီၤတန့ၢ်ဘၣ် တုၤလၢကဲဒိၣ်ဘျီ ကဲဒိၣ်လီၤ တဲဒၣ် လီၤကဒါလီၢ်ခံတအိၣ်ဘၣ်. မုၢ်ခံနံၤလၢမုၢ်လွံၢ်နံၤန့ၣ် လီၤကဒါလီၢ်ခံတအိၣ်ဘၣ် တဲဝဲဒၣ်. မ့ၢ်တုၤလၢထီဘျီထီလီၤ. မုၢ်ဃုနံၤလၢမုၢ်သၢနံၤန့ၣ် တဲဝဲဒၣ် မ့ၢ်န့ၢ်ဘၣ်လိာ်သးန့ၣ် တဲဝဲဒၣ် အကဘၣ်လီၤဖးယ့ၢ်တတီၤ, လီၤဖးတတီၤဘျီဒီး ကဲဒိၣ်ဘၣ်လီၤ တဲဝဲဒၣ်. မ့ၢ်ပကတဲလိာ်လၢအဖိဒီးမ့ၢ်နီၤ, ဖိဝဲၢ်ကိဒီးပကတဲဒီး ဖိဝဲၢ်ကိန့ၣ် မ့ၢ်အိၣ်ဘၣ်မုၢ်ခီၣ်ထံးန့ၣ် တဲဒၣ်ထိထံးပိာ်က့လီၤ တဲဝဲဒၣ်. ဖိဝဲၢ်ကိမ့ၢ်အိၣ်ဒီးလၢမုၢ်တနံၤလီၤခီန့ၣ် တဲဒၣ် ယဟံးဝဲၢ်ကိတဂၤလီၤနီၤ, အဖီလာ်ပာ်ဟံးလၢၤဘၣ်. မ့ၢ်ဖိဝဲၢ်ကိမ့ၢ်အိၣ်ဒီးလၢမုၢ်တနံၤလီၤခီန့ၣ် တဲဒၣ် ပှၤမုၢ်တနံၤတအန့ၢ်ဘၣ်လိာ်သးန့ၣ်မ့ၢ် ပှၤကညီလၢအဲၣ်ဘၣ်လိာ်သး ကွံဘၣ်လိာ်သး ဝံၤလံဘျီန့ၣ် အဖိန့ၣ် ဖိဝဲၢ်ကိတဂၤန့ၣ် အဝဲဒၣ် မ့ၢ်အိၣ်မုၢ်ခီၣ်ထံးန့ၣ် ထိထံးပိာ်က့လီၤ တဲဝဲဒၣ်. အဝဲ စးထီၣ်လၢအိၣ်ဖျဲၣ်လီၤန့ၣ် တုၤဖဲ အနံၣ်ဆံတီၢ်ပူၤန့ၣ်တနၤ ထိထံးကဘၣ်ပိာ် အမိၢ်ပၢ်န့ၣ် မ့ၢ်အိၣ်ဒီးလၢမုၢ်တနံၤလီၤခီန့ၣ် တဲဒၣ် အဝဲဒၣ် 15 နံၣ်တီၢ်ပူၤန့ၣ် ပဘၣ်ထံၣ်ဒ်သိးဘၣ်ထံၣ်တၢ်နးတၢ်ဖှီၣ်ယ့လီၤ တဲဒၣ် ဘၣ်ပျီဟံၣ်ဘၣ် ဘၣ်ပျီခီ အီၣ်မၤအီၣ်တလဲၤထီၣ်လဲၤထီအါအါက့ဘၣ် တဲဝဲဒၣ်. ဖိဝဲၢ်ကိမ့ၢ်အိၣ်ဒီးလၢမုၢ်ခံဒီး မုၢ်ခံနံၤလီၤခီန့ၣ် တဲဝဲဒၣ် အဝဲဒၣ်ဟံၣ် ပှၤညီအဲၣ်လိာ်သးတဲဖဲလဲၣ်တဲနီၤ ဖိဝဲၢ်ကိမ့ၢ်အိၣ်မုၢ်ခံနံၤန့ၣ် တဲဝဲဒၣ် မၤသးတၢ်ကိၢ်တၢ်ဂီၤ အိၣ်ယံာ်အါစဲးဖိမး ကဘၣ်လီၤဖးတဲာ်တဲာ်လီၤ. လီၤဖးနာ်က့လၢဖိဒိၣ်ထီၣ် ဖိနီၢ်ဆံးခါလီၤဖးဘၣ် တဲဝဲ. ဖိန့ၢ်နံၣ်ဆံဘျဲၣ်မးလီၤဖး ထီၣ်ပှၢ်တခီဟုး ခီတခီဟုးသုသ့ၣ်ညါသုနီၤ ထီၣ်ဖိသၢဂၤဒံးဘျီနီၤ လီၤဖးလီၤတ့ၢ်သ့ တဲဝဲဒၣ်. ဖိဝဲၢ်ကိမ့ၢ်အိၣ်လီၤလၢမုၢ်သၢနံၤလီၤခီန့ၣ် တဲဝဲဒၣ် အမိၢ်ပၢ်မ့ၢ်သ့ၣ်ညါထ့လိာ်သးန့ၣ် တဲဒၣ် ကဲဒိၣ်ဘၣ်သ့ၣ်သ့ တဲဝဲဒၣ်. ဖိဝဲၢ်ကိမ့ၢ်အိၣ်ဒီးလၢမုၢ်လွံၢ်နံၤလီၤခီန့ၣ် ဖံးအီၣ်တၢ်မၤအီၣ်တၢ်ဒုး အီဘၣ်တဲဝဲဒၣ်, တၢ်မ့ၢ်ဘၣ်ဆါအီၣ်တၢ် အီဘၣ်, လီၤဖးဒုးတတဲဘၣ်က့ဘၣ်တဲဝဲဒၣ်. ဖိဝဲၢ်ကိမ့ၢ်အိၣ်ဒီးလၢ မုၢ်ယဲၢ်နံၤလီၤခီန့ၣ် တဲဝဲဒၣ်, မိၢ်ပၢ်န့ၣ်မံၤဘၣ်ဒိၣ်, တုၤန့ၣ်ဆူညါန့ၣ် မိၢ်ပၢ်န့ၣ်မံၤကဘၣ်ဒိၣ် ဘၣ်ဟူးကဘၣ်သါ ကဘၣ်ကဲဒိၣ်ကဲထီ, တၢ်မံၤဒိၣ်ဘျီဒုးဘၣ်ကဲဒိၣ်ကဲထီဝဲတနီၤ ဖိဝဲၢ်ကိမ့ၢ်အိၣ်ဒီးလၢမုၢ်ဃုနံၤလီၤခီန့ၣ် တဲဝဲဒၣ်, အဒ်သိးလၢ အဝဲဒၣ်နဘုၣ်လီၤဘီၣ်သိၣ်တဒု, ဒ်သိးလၢနဖီၣ်ဝဲမူအ့ၣ်က့လီၤ တဲဝဲ. အဝဲမ့ၢ်တလီၤဖးသံဘၣ်ဒုး လီၤဖးတမူ တဲဝဲဒၣ်, အိၣ်တၢ်ခါန့ၣ်လီၤ. မ့ၢ် အဲၣ်ဒိးလၢပှၤမ့ၢ်စးပၠးတဂၤ ကိးညါယၤ ပှၤတစးဝဲ ပှၤတဲတဘၣ်အါယဘၣ်, ဒ်မကၤဘၣ်နီၤ, ကတဲလီၤသု အါအါဒုးတအိၣ်ယဘၣ်နီၤ, သုတိၢ်နီၣ်န့ၢ်န့ၣ်နီၤ, သုတိၢ်နီၣ်မ့ၢ်န့ၢ်ဘၣ်လၢ ဆီကဒါလီၢ်ခံတဝီတဝီယၤနီၤ, မ့မ့ၢ်ဒၣ်လၢယကတဲဒီး အိၣ်တထံၣ်ဒံး အဝဲဒၣ် အဝၤန့ၣ် အိၣ်မုၢ်ဃုနံၤ, အမါမ့ၢ်အိၣ်မုၢ်ခီၣ်ထံး, အဖိမ့ၢ်အိၣ်ပၠးမုၢ်ယဲၢ်နံၤ, ပှၤတဂၤန့ၣ် တဲဝဲဒၣ် အမါဂ့ၤဂ့ၤ အဝၤဂ့ၤ မ့ၢ်အိၣ်အနံၣ် 40, 40 ဃိးလံဘျီန့ၣ် အတဘၣ်လိၣ်ဟးဃုကျိၣ်ဃုစ့ဘၣ်, စ့ဟဲဒၣ်ဝဲလီၤ, စ့အိၣ်အိၣ်စ့ဟဲဒၣ်ဝဲလီၤ. တဲဝဲခီန့ၣ် ဟဲတၢ်လၢဒုးသ့ၣ်ညါယ့ၢ်ဘၣ်. မုၢ်ဃုနံၤဒီး အမါန့ၣ်အိၣ်, အမါန့ၣ်အိၣ်မုၢ်ခီၣ်ထံး, အဝၤအိၣ်မုၢ်ဃုနံၤ, အဝၤမ့ၢ်အိၣ်မုၢ်ခီၣ်ထံး အမါမ့ၢ်အိၣ်မုၢ်ဃုနံၤ အဖိဝဲၢ်ကိးတဂၤန့ၣ် မ့ၢ်အိၣ်မုၢ်ယဲၢ်နံၤန့ၣ် တဲဒၣ်, မံနီၤက့ၤထီၣ်အီၤလီၤ, တကိးအီၤလၢဒိၣ်ထီၣ်, တၢ်နတကိးဒိၣ်ဘျီဒုး စ့အိၣ်ဝဲတနီၤ, တၢ်သီခါ အတကိးမ့ၢ်အိၣ်ဘျီစ့အိၣ်လီၤ. ကွၢ်ဒ်သိးယတဲသီခါလၢညါန့ၣ်, စ့အိၣ် ကိးအိၣ်, တၢ်မ့ၢ်မဲာ်ဟိးကီးကဲဘၣ်. ဘၣ်တဲ ဘၣ်တဲအလူၤဖျဲးကဲးကဲးနီၤ, အီၣ်ကၠိကျဲကိးဒံကီး.